ကံၢ်ဝံၤလံဟဲထီၣ်ဒီးတခါက့ၤပျၢ်က့ၤဝဲ ဖျဲးဘၣ် မ့ၢ် ကဲ ပစံးဘျုးအက့ၤဒီပုၢ်ဒီဝဲၢ်ကိးဂၤဒဲး လၢအဆှၢလီၤတၢ်မၤစၢၤသ့ၣ်တဖၣ် လၢဘၢဆၣ်ကဆီသုးတြိၤ လီၤလၢပသုးရ့ၣ်ဒၢ မ့ၢ်လီၤလၢပသုးက့ လၢပဝဲကီၢ်သူလ့ၤသုးမုၢ်ဒိၣ် မ့ၢ်လၢကီၢ်သူလ့ၤသုးမုၢ်ဒိၣ် ဒီးလၢအဝဲလီၤက့ၤလၢပဝဲဒၣ်ပ KTLA သ့ၣ်တဖၣ် ကိးဒံနီၢ်ဂၤဒဲးလၢ ဘၣ်ဃးပဝဲပသုးရ့ၣ်တၢသဒ့ခံ လၢပသုးကစၢ်ဃ့ဒီးဝဲ တၢ်မၤစၢၤဆီၣ်ထွဲသ့ၣ်တဖၣ်လၢထံဖိကီၢ်ဖိသ့ၣ်တဖၣ်န့ၣ် အခဲအံၤန့ၣ် လၢတၢ်ရဲၣ်တၢ်ကျဲၤဘၣ်ခိၣ်န့ၣ် တၢ်အီၣ်တၢ်အီသ့ၣ်တဖၣ်န့ၣ် အကဲဝဲဒၣ် သုးခိၣ်ဆၣ်တကွဲးဝဲဒၣ်ခံပတီၢ် ဒီးပှၤသုးဖိလၢအဟးထီၣ်လၢတၢ်မဲာ်ညါသ့ၣ်တဖၣ်တပတီၢ် ဒီးလၢတၢ်လီၢ်ခံသ့ၣ်တဖၣ်တပတီၢ် အဝဲန့ၣ်မ့ၢ်ဝဲဒၣ်ပဝဲၤဒၢးဝဲၤလီၤ သုးဒ့ခံ ဝဲၤဒၢးဝဲၤလီၤတၢ်လီၢ်ခံ တၢ်အီၣ်တၢ်အီ တၢ်ကတိၤဝဲဒၣ် ဘၣ်ဃးလၢတၢ်အီၣ်တၢ်အီသ့ၣ်တဖၣ်လၢတၢ်အိၣ်ကတဲာ်ကတီၤသး လၢတၢ်ဆၢကတီၢ် လၢပဖးနံၣ်ဖးသီတဖၣ်ဘၣ်န့ၣ် အဝဲန့ၣ်မ့ၢ်တၢ်လၢပတၢ်အိၣ်ကတဲာ်ကတီၤသးအဂီၢ်လၢ ပတၢ်ဘံၣ်တၢ်ဘၢ လၢပဝဲၤဒၢး အဝဲန့ၣ်မ့ၢ်ဒၣ်တၢ်ရဲၣ်တၢ်ကျဲၤလၢတၢ်မၤစၢၤတခါလၢအဟဲလီၤနီၤ ဘၣ်ဝဲဒၣ် ဖးနုၢ်ထံ လါဖး ဆၢမိၣ် မၤမါ ပသ့ဝီ ပသ့ဝါ ပဒီးအုၣ် အုၣ်သး သိ တၢ်ဆၢ အံသၣ် ဘၣ်ဝဲဒၣ် တၢ်လၢယကိးသ့ၣ်တဖၣ်ခဲလၢာ်လီၤ. ဒီးဒိၣ်အါန့ၣ် ပစံးဘျုးအီၤက့ၤ ပဒီပုၢ်ဝဲၢ်ကိးနံၤဝဲဒဲးလၢအသူၣ်အိၣ်သးအိၣ်ဝဲဒၣ် ပဝဲပတၢ်ပၢၢ်ဆၢတၢ်လဲၤကျဲသ့ၣ်တဖၣ်အံၤ ပသ့ၣ်ညါလၢသုအဲၣ်ဘၣ်ပှၤ သုမၤစၢၤဆီၣ်ထွဲပှၤ ဒီးသုဟ့ၣ်ဂံၢ်ဘါပှၤန့ၣ် ဒ်သိးပတၢ်မိၣ်န့ၢ်သးလီပတၢ်ပညိၣ်သ့ၣ်တဖၣ်န့ၣ် ပဝဲသ့ၣ်တဖၣ်အံၤန့ၣ် ပတအိၣ်လၢ တၢ်စံးလီၤစၢၤလီၤအပူၤဘၣ်. ပနာ်သပှၢ်ကတၢၢ်လၢပတၢ်ပၢၢ်ဆၢအံၤ ပကဒုးသကိးဆူပတၢ်မၤနၢၤဖီတၢၣ်ဃူဃူဖိးဖိး ဒီးလၢပတၢ်မၤစၢၤဆီၣ်ထွဲတၢ်တယၤတၢ်လဲၣ်န့ၣ် တၢ်ဖိတပိာ်မ့ၢ်ဂ့ၤ အံသၣ်ဖိတပိာ်မ့ၢ်ဂ့ၤန့ၣ် မ့ၢ်ဒၣ်ပတၢ်မၤသကိးလၢတၢ်ပၢၢ်ဆၢအပူၤလီၤ. သးခုပစံးဘျုးဘၣ်က့ၤ ပဒီပုၢ်ဒီဝဲၢ်မုၣ်ဖိခွါဖိမၤဖးဒံၣ် မ်လၢထံလီၢ်ကီၢ်ပူၤ ထံဖိကီၢ်ဖိခဲလၢာ် ပှၤသ့ၣ်တဖၣ်လၢအဟ့ၣ်ဂံၢ်ဘါပှၤ မၤစၢၤဆီၣ်ထွဲပှၤအံၤ ပမုၢ်လၢ်ဒီးပသးခုခါဆူညါ လၢပတၢ်မၤခိၣ်မၤသကိးအပူၤန့ၣ် တၢ်စံးလီၤစၢၤလီၤသုတအိၣ်လၢပပူၤတဂ့ၤန့ၣ် ပမ့ၢ်ဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲတၢ်နးတၢ်ဖှီၣ်ဘၣ်ဆၣ်သနာ်က့န့ၣ် လၢပတၢ်ပၢၢ်ဆၢပတၢ်မၤသ့ၣ်တဖၣ် ဒ်ပခိၣ်ပနၢ်ဂဲၤတ့ၢ်လံအသိးန့ၣ် ပဝဲသ့ၣ်တဖၣ်န့ၣ် ပသးဂီၤလီၤလိၣ်နီတမံၤဘၣ်. အဃိသတးဒီးလၢ ပတီၢ်အံၤန့ၣ် ပတၢ်ပာ်ဖျါက့ၤတၢ် လၢပတမှံၤသကိး လၢအဟ့ၣ်ဂံၢ်ဘါပှၤသ့ၣ်တဖၣ်ညါ ကထံၣ်က့ၤတၢ်သ့အကၢ် တၢ်မၤနီၣ်မၤဃါ သုတမ့ၢ်တၢ်လၢ လဲၤဆူတၢ်ကလီကလီအပူၤတဂ့ၤန့ၣ် အဝဲန့ၣ်လၢတၢ်မ့ၢ်တၢ်တီ တၢ်ဃူတၢ်ဖိးတၢ်ဘၣ်ခိၣ်မၤသကိးအပူၤန့ၣ် အဝဲန့ၣ်ပပာ်ဖျါန့ၢ်က့ၤသုလၢလၢပှဲၤပှဲၤလီၤ. အဃိသတးဒီး တၢ်ခဲလၢာ်ခဲလၢာ်န့ၣ် ပမၤတၢ်ဒ်တၢ်အက့ၢ်အဂီၤ ဒ်ခိၣ်နၢ်နဲၣ်ပှၤ ဒ်တၢ်သိၣ်တၢ်သီပာ်လီၤအသးအသိးန့ၣ် အဝဲန့ၣ်မ့ၢ်တၢ်အက့ၢ်အကီသ့ၣ်တဖၣ် ဒီးပဝဲသ့ၣ်တဖၣ်လၢပလီၢ်ပကျဲပသနၢၣ် ပကဟူးဂဲၤလၢအဂ့ၤကတၢၢ်လီၤမး. အဝဲပစံးဘျုးဘၣ်က့ၤသုဝဲကိးဂၤဒဲး ပှၤလၢအဟ့ၣ်အသ့ၣ်တဖၣ် ခါဆူညါ လၢအတၢ်သးအံၤတဲာ်အပူၤန့ၣ် ဒ်ပကဘၣ်ဘျိးခံခီခံကပၤ အဆိၣ်ဂ့ၤတဖၣ်ကဘီၣ်ထွဲပထံ တုၤလၢပတၢ်မၤနၢၤဖီတၢၣ် ပတၢ်ပၢၢ်ဆၢအံၤ ပကတီန့ၢ်က့ၤပထံပကီၢ် ပတၢ်သဘျ့ပတၢ်ခွဲးတၢ်ယာ် လၢပဝဲကီၢ်သူလ့ၤသုးမုၢ်ဒိၣ်အမ့ၢ် အတၢ်ပညိၣ်အတၢ်မုၢ်လၢ်သ့ၣ်တဖၣ်အံၤန့ၣ် လၢပှဲၤဒီးပကသ့ၣ်ညါဘၣ်န့ၣ် ပကမၤသကိး ဃူဃူဆူပတၢ်မၤနၢၤဖီတၢၣ်န့ၣ်လီၤ. စံးဘၣ်ဘီတၢ်ဘျုး